ကဲ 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 ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တနံၤညါအံၤ ယကဒုးကွၢ်သု video တခါအံၤနီၤ ကဲဝဲဒၣ်ကီၢ်ကၠီၣ်တဲၣ်အခိၣ် ပကိးလၢ นายกอิ๊ง อุ๋งอิ๋ง အဝဲဒၣ်ကတိၤပာ်ဖျါဝဲဒၣ်ဘၣ်ဃးဒီး ယိၤပှၤမၤညၣ်လွံၢ်ဂၤ အနီၢ်ကီၢ်န့ၣ် ဒ်သိးယတဲလၢအပူၤကွံာ်တဘျီ တမ့ၢ်ပှၤမၤညၣ်ဘၣ်, အကဲဝဲဒၣ်စဲးဖီကဟၣ်အခိၣ် ပှၤ control စဲးသ့ၣ်တဖၣ် လွံၢ်ဂၤလၢပယီၤဖီၣ်အီၤချုးလၢကီၢ်သီ တၢ်တခွံတၢ်တခိၣ်ဖဲလါ November မ့ၢ်အသီ 30 ဧါ မ့ၢ် 29 သီဃီအံၤ တန့ၢ်လၢၤဘၣ်. အဃိသတးဒီးန့ၣ်ဒီး တၢ်ဂ့ၢ်တခါန့ၣ် ပယီၤကွံာ်လဲၤဘျးထီဝဲဒၣ်တုၤလၢခဲခါအံၤ December 11 သီလံမးန့ၣ် ပတနၢ်ဟူနၢ်ပှ့ၤတၢ်ကစီၣ်နီတမံၤဘၣ်. ပဝၢ်တိခိၣ်န့ၣ်ဒုး သီထီၣ်ထံၣ်န့ၣ် လၢကပျၢ်ကွံာ်ဖဲဂီၤဖဲဟါအံၤလီၤ. ပတီၢ်တုၤလၢယိၤပှၤဘၣ်မူဘၣ်ဒါသ့ၣ်တဖၣ်လဲၤဆ့ၣ်နီၤအိၣ်ခိးဝဲဒၣ်ဒီနံၤကျၢၤ အိၣ်ခိးဝဲဒၣ်ခွါပယီၤကပျၢ်ဂီၤဆံးယံာ်လဲၣ် ကတၢၢ်ကတၢၢ်ပယီၤတပျၢ်. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ ပကလဲၤကနၣ်ပၠးကွၢ်ကီၢ်ကၠီၣ်တဲၣ်အကီၢ်ခိၣ်တဲဝဲဒၣ်ဖုၣ်ကိာ်ဖိလီၤနီၤ တပနံၤ 13 စဲးကးလီၤ. အဝဲပှၤမၤတၢ်ကစီၣ်သံကွၢ်အီၤဘၣ်ဃးဒီး တဲဝဲဒၣ်လၢ ယိၤလွံၢ်ဂၤလၢပယီၤဖီၣ်ဃာ်အီၤန့ၣ် တၢ်အိၣ်သးမၤသးဒ်လဲၣ်ခီလဲၣ်. ค่ะ ใช่ อันนี้ก็คือมีการได้คุยทางท่านตันสวยที่เป็นรัฐมนตรีต่างประเทศของที่เมียนมานะคะ တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပဝဲဒၣ်ကတိၤသကိးဘၣ်တၢ်ဒီး သန်းဆွေ သန်းဆွေ တမ့ၢ်လၢအူသန်းဆွေလၢကီၢ်ခိၣ်လီၢ်လံၤတမ့ၢ်ဘၣ်, သန်းဆွေ လၢအကဲဝဲ ထံဂုၤကီၢ်ဂၤအဝဲၤကျိၤခိၣ်လၢပယီၤတကပၤန့ၣ် แพทองธาร ယိၤအကီၢ်ခိၣ်တဲဝဲဒၣ်လၢပတဲသကိးတၢ်လံ ก็ได้มีการคุยกับทางทูตของเราเรียบร้อยที่นั่น ก็คือว่ามันติดเรื่องของโปรโตคอลในการ တဲဝဲဒၣ်လၢပတဲသကိးတၢ်ဒီး အဝဲတဲသကိးတၢ်ဒီးယိၤအမီၤသီ လၢအအိၣ်လၢကီၢ်ပယီၤလံ. တဲဝဲဒၣ်ခါခါအံၤန့ၣ် တၢ်လၢပသ့ၣ်ညါဘၣ်န့ၣ်ဒီး အိၣ်ဝဲဒၣ်တၢ်တံာ်တာ်ဘျးကဲးလၢဘၣ်ဃးဒီးလံာ်လဲၢ်သ့ၣ်တဖၣ် ယိၤကိးလၢ พรก. မ့ၢ်နီၤ တၢ်ကတိၤလၢအဖုၣ်န့ၣ် ในการที่จะส่งออกมา แต่ว่าจริงๆก็ไม่มีปัญหาอะไร เพราะว่าที่คุยล่าสุดก็ตัวดิฉันเองนะคะ ก็ได้มีการส่ง message ฝากไปทาง တဲဝဲဒၣ်လၢ တၢ်ကီတၢ်ခဲန့ၣ်အိၣ်က့ၤထဲလံာ်တခါလီၤ. ဘၣ်ဃးဒီးအဝဲဒၣ်တၢ်ဂ့ၢ်တၢ်ကျိၤတခါအံၤလၢသးနီၢ်ကစၢ်ဒၣ်ဝဲသနာ်က့ သးဆှၢဃီၤ message လၢပှၤလၢအဘၣ်မူဘၣ်ဒါသ့ၣ်တဖၣ်အအိၣ် လၢကကွၢ်စၢၤတၢ်ဂ့ၢ်တၢ်ကျိၤတခါအံၤ ท่านทูตที่นั่นน่ะนะคะ ว่ามีความห่วงใยและอยากให้ปล่อยตัวให้ได้เร็วที่สุดนะคะ အဝဲတဲဝဲဒၣ်သးဒုးသ့ၣ်ညါစ့ၢ်ကီး ယိၤအမီၤသီလၢအအိၣ်ဝဲဒၣ်လၢဝ့ၢ်တကူၣ်ပူၤသ့ၣ်တဖၣ်န့ၣ် လၢမၢကျဲးစၢးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်သးနီၢ်ကစၢ်ဒၣ်ဝဲ သးအိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီလၢပှၤယိၤကီၢ်လွံၢ်ဂၤန့ၣ် အဂီၢ်ဒိၣ်မး รัฐมนตรีจะมีการพบกันในวันที่ 19 ธันวาคมนี้ค่ะ จริงๆ တဲဝဲဒၣ်လၢ ပဒိၣ်သကိးကီးပဒိၣ်န့ၣ် ကထံၣ်လိာ်သးဖဲလါတဘ့ၣ်ညါအံၤ December 19 သီအံၤလီၤ တဲဝဲဒၣ် အခီပညီဆူမဲာ်ညါ 8 သီကဒီးနီၤ ကနၣ်ကွၢ်မ့ၢ်အတၢ်ကကဲထီၣ်ဒ်သိးဒၣ်တဲဝဲဒၣ်ယၤ แล้ว process ของการปล่อยตัวเนี่ยยังติดอยู่ที่ฝั่งที่เมียนมานะคะ เรื่องของ တဲဝဲဒၣ်မ့မ့ၢ်ဘၣ်ဃးဒီးတၢ်ပျၢ်ကွံာ်န့ၣ်ဒုး အဝဲဒၣ်အိၣ်လၢပယီၤသ့ၣ်တဖၣ်စုပူၤလီၤ. မ့ၢ်တံာ်တာ်ဘျးကဲးဒီး တံာ်တာ်ဘျးကဲးလၢပယီၤစုပူၤန့ၣ်လီၤ. တံာ်တာ်ဘျးကဲးလၢပဝဲဒၣ်ယိၤစုပူၤလၢၤဘၣ် တဲဝဲ แต่เรื่องความปลอดภัยหรืออะไรเนี่ยไม่ได้มีปัญหาอะไรแล้วนะคะ แล้วก็ မ့မ့ၢ်ဘၣ်ဃးဒီးတၢ်လီၤဘၣ်ယိၣ်မနုၤမတၤသ့ၣ်တဖၣ်လၢပှၤလွံၢ်ဂၤအဂီၢ်န့ၣ်ဒုး တဲဝဲဒၣ် no problem တၢ်ကီတၢ်ခဲတအိၣ်ဘၣ် ไม่ได้มีปัญหา တဲဝဲ คาดว่าคิดว่าน่าจะเท่าที่คุยกันใน inside ว่าคิดว่าภายในประมาณหลังปีใหม่นิดหน่อยก็จะ တဲဝဲဒၣ်လၢဘၣ်တၢ်တယာ်ဝဲဒၣ် ဒ်သိးဒီးသး အိၣ်ဒီးတၢ်ကတိၤသကိးတၢ်န့ၣ် တဲဝဲဘၣ်တဘၣ်ကဘၣ်မ့ၢ်လၢနံၣ်ထီၣ်သီအလီၢ်ခံ တစဲးဖိ တဲဝဲဒၣ် เรียบร้อยหมดทุกอย่างในเรื่องของเอกสารด้วยค่ะ แล้วก็ နံၣ်ထီၣ်သီဝံၤအလီၢ်ခံန့ၣ် တမ့ၢ်လၢပှၤကပျၢ်ကွံာ်ဘၣ်အီၤ တဲဝဲဒၣ်လၢလံာ်လဲၢ်သ့ၣ်တဖၣ်န့ၣ် ကဘၣ်ဘျီးဘၣ်ဒါ ကဘၣ်ဂ့ၢ်ဘၣ်ကျိၤ ကမူးမူးနီၢ်နီၢ် ခီပညီကလၢကပှဲၤဝဲဒၣ်န့ၣ်လီၤ. พรก ต่างๆ ค่ะ ได้มีการพูดคุยตรงนี้นะคะ แล้วก็คิดว่ายังไง ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤမၤတၢ်ကစီၣ်သံကွၢ်အီၤယ့ၣ် မ့ၢ်ပဂၢ်ကူၣ် ပမၤချ့ထီၣ်ပယီၤအခံယၤ အဝဲတဲဝဲဒၣ်လၢပဝဲတကပၤဒုး ပဂုာ်ကျဲးစၢးလဲၣ်ကိးလံ တဲဝဲခဲခါအံၤန့ၣ် ก็ตามในของรายละเอียดก็คงต้องคุยกันต่อค่ะ แต่ในเรื่องของ မ့မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲး တကပၤန့ၣ်ဒုး တဲဝဲဒၣ်လၢပဘၣ်စံးကတိၤသကိးအီၤဒံး တဲဝဲဒၣ်ကကန့ၣ် ชีวิตความปลอดภัยของคนที่ถูกจับไปทั้งสี่ท่านก็ไม่มีอะไรน่าเป็นห่วงค่ะ ဝံၤဘျီန့ၣ်ဒီး အကတၢၢ်န့ၣ် တဲက့ၤဝဲဒၣ် ပှၤလၢဘၣ်တၢ်ဖီၣ်အီၤ လွံၢ်ဂၤန့ၣ် အတၢ်အိၣ်သးသ့ၣ်တဖၣ် တဲဝဲဒၣ်တၢ်လီၤဘၣ်ယိၣ်တအိၣ်နီတမံၤဘၣ်န့ၣ်လီၤ. အဝဲ video န့ၣ်ဒီး အဝဲပှၤသံကွၢ်အီၤန့ၣ် အိၣ်ဒၣ်တၢ်တုၤဖဲန့ၣ်လီၤ. 1 မနံၤဒီး 13 စဲးကး အဃိန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့မ့ၢ်ကကန့ၣ်န့ၣ်ဒုး လီၤတံၢ်လီၤလါ December တၢ်သးပှၢ် ယိၤလွံၢ်ဂၤန့ၣ်ဒုး တဘၣ်တၢ်ပျၢ်အီၤဒံးဘၣ်. ဘၣ်မနုၤလဲၣ် ယဘၣ်ကိးတၢ်သးပှၢ်တၢ်ပှၤဒူၣ်န့ၣ် တၢ်ပှၤသး 60 ဘျဲၣ်ဘူးထီၣ်လၢ 70 ကိးဂၤဒဲးလံ. အဃိသတးဒီးန့ၣ်ဒီး မ့ၢ်ပှၤလၢအိၣ်ဒီးအဖိအိၣ်ဒီးအလံၤခဲလၢာ်လံ. အဃိန့ၣ်ဒုး ကဘၣ်အိၣ်ဝဲဒၣ်ခီလီလီအစှၤကတၢၢ်လၢပယီၤအဆူၣ်ပူၤတလါ လီၤတံၢ်လံတလါ, ဘၣ်ခိးကွၢ်ကဒါလၢ January န့ၣ်မ့ၢ်အတၢ်န့ၣ် ကထူၣ်ဖျဲးဘၣ်ဖဲလဲၣ်တနံၤလဲၣ် ဖဲလဲၣ်တသီလဲၣ် ပတဲတဘၣ်ဘၣ်. ဒ်သိးဒီးယတဲတ့ၢ်လံအါစုအါဘျီလီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် အိၣ်ဒၣ်ပယီၤမၤကီမၤခဲထီၣ်တၢ်တၢ်လဲၣ်, လံာ်လဲၢ်န့ၣ် အကလဲၤကီကလဲၤခဲမတၤဒုလဲၣ်, မ့ၢ် online မ့ၢ်ဟ့ၣ်လီၤတၢ်ကလုၢ်တထံၣ်လီၤ. ကဲပျၢ်ကွံာ်တထံၣ်န့ၣ် မတၤမး အဝဲမၤကီမၤခဲအသးတဘူၣ်ဘၣ်, ထဲမ့ၢ် online ဟ့ၣ်လီၤတၢ်ကလုၢ်တထံၣ်လီၤ. တၢ်ရဲၣ်တၢ်ကျဲၤအတီၤပတီၢ်သ့ၣ်တဖၣ်န့ၣ် လီၤမုၢ်လီၤဘှီလၢာ်လီၤ. မ့ၢ် online မ့ၢ်ဟ့ၣ်လီၤတၢ်ကလုၢ်န့ၣ် မ့ၢ်တဲဝဲဒၣ်လၢပျၢ်ကွံာ်န့ၣ် ပှၤကဘၣ်ပျၢ်ကွံာ်လီၤ. အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ်ပယီၤ အဃုထီၣ်တၢ်က့ၣ်တၢ်ကူလၢယိၤအဖီခိၣ်ကိးမံၤကိးစ့လီၤ ယတဲနၤ. အနီၢ်ကီၢ်န့ၣ် ယိၤန့ၣ် အသူၣ်ဖးဂ့ၤအသးဖးဂ့ၤညါ, မ့ၢ်မၤထူၣ်ဖျဲးနီၣ်ကျိဖးဒိၣ်ချံ လွံၢ်ဖျၢၣ်ယဲၢ်ဖျၢၣ်နီၣ်ခံဘျီသၢဘျီဒုးဘၣ်ဒီး တယာ်လီၤသးကဘၣ်. ဘၣ်ဆၣ်နီၤလီၤ တၢ်လၢယိၤန့ၣ် ယသ့ၣ်ညါမး အတမၤသးကကန့ၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် ကီၢ်ကၠီၣ်တဲၣ်အကီၢ်ခိၣ် နၤယိအူအံ အဝဲဒၣ်ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဒီး အဝဲဒၣ်ပှၤတနီၤနီၤန့ၣ် comment ဝဲဒၣ်အိၣ်က့နၤ, တနီၤနီၤန့ၣ်ဒုးဟ့ၣ်ဂံၢ်ဟ့ၣ်ဘါဝဲဒၣ်မး တဲဝဲဒၣ်လၢ อิงสุดยอด ดูแลประชาชนเต็มที่ รอข่าวดีหลังปีใหม่ တဲဝဲဒၣ်လၢပကီၢ်ခိၣ်ကနၤလီၤ တဲဝဲဒၣ်ကွၢ်ထွဲပှၤထံဖိကီၢ်ဖိမိၢ်မိၢ်နီၢ်နီၢ် ပကဘၣ်အိၣ်ခိးကွၢ်ကဒါက့ၤလၢ နံၣ်သီမ့ၢ်တုၤကီးမးန့ၣ်လီၤ. တဲတဘၣ်ဘၣ်, ဘၣ်ဆၣ်သနာ်က့ ဟ့ၣ် ဒီးကလီၤကလီၤ ဘၣ်ဆၣ်သနာ်က့တနီၤနီၤန့ၣ်ဒီး တဲဆူးတဲဆါတၢ်အိၣ်က့ၤ, အဝဲတဲဝဲဒၣ် ကကါအံၤခီနီၤ အိၣ်တဂၤယထံၣ်ဖဲမကၢး, တဲဝဲဒၣ်ကကါလဲၣ်န့ၣ်, တဲဝဲဒၣ်အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် လၢအံၤန့ၣ် အဝဲဒၣ်တၢ်တဂၤတဲဝဲဒၣ် รัฐมนตรีต่างประเทศต่างหากที่ควรแถลงการณ์ ผลยังไง เจรจาว่าไง အဝဲန့ၣ်တဲဝဲဒၣ်ပှၤတဂၤန့ၣ် လဲၤ comment ဝဲတဲဝဲအနီၢ်ကီၢ်န့ၣ် ကဘၣ်မ့ၢ်လၢကီၢ်ကၠီၣ်တဲၣ် အထံဂုၤကီၢ်ဂၤအဝဲၤကျိၤခိၣ်တခီ ကဘၣ်မ့ၢ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ, မ့ၢ်တၢ်အိၣ်သးမၤသးကကါလဲၣ် လဲၤတုၤက့ၤဖဲလဲၣ်န့ၣ်လီၤ. အါဂၤဒီးပာ်ဖျါထီၣ်အတၢ်ထံၣ်အါမံၤလီၤ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ, တၢ်ကစီၣ်တခါအံၤ ဒ်သိးဒီးယလူၤပိာ်ထွဲတ့ၢ်လံအသိးန့ၣ်ဒီး တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်ဒီး ယကဒုးသ့ၣ်ညါတံၤသကိးသ့ၣ်တဖၣ်ကွ့ၢ်ကွ့ၢ်, ပှၤမ့ၢ်ပျၢ်ဘၣ်ဖုးအီၤလၢဖဲဂီၤဖဲဟါ လၢတၢ်တလါညါအံၤအတီၢ်ပူၤဒီး မ့ၢ်တၢ်သးခုလီၤ. ဒ်သိးဒီးယတဲတ့ၢ်လံဖဲအပူၤကွံာ်န့ၣ် တၢ်သးပှၢ်သ့ၣ်တဖၣ်န့ၣ် အဖိအမါဘၣ်ယိၣ်တၢ်လၢအဂီၢ်, တဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်ပှၤသးပှၢ်လံ, တမ့ၢ်ပှၤဖိဒံဖိသၣ်ဘၣ် အိၣ်ဒီးတၢ်ဆူးတၢ်ဆါ, ခိၣ်တူယူၤနၢ်တူခံး, သွံတူထီၣ် မနုၤမတၤထီဘိလီၤ ဘၣ်အီၣ်ကသံၣ်ဒီယုၢ်လီၤ. အဃိန့ၣ် ဘၣ်ယိၣ်ဝဲဒၣ်အိၣ်လၢန့ၣ်ဒီး တအီၣ်ဘၣ်ကသံၣ်တအီၣ်ဘၣ်ကသီဘၣ်, မ့ၢ်ပှၤမ့ၢ်ဒုးအီၣ်ကသံၣ်နာ်က့ မ့ၢ်ကလိၤလိာ်သးက့အတဲတဘၣ်ဘၣ်န့ၣ်, ဘၣ်ယိၣ်ဝဲဒၣ်လၢအတၢ်ကသံဘၣ်ဖုး လၢပယီၤအဃိာ်ပူၤ, ခါခါအံၤမ့ၢ်အီၣ်တဒီအုၣ်ကၣ်ဃ့ဒီး အဝဲဒၣ်ဘီက့ၣ်ဒီးချီဘျဲလံဧါဒုးတဲတဘၣ်ဘၣ်, ဘျဲတဘျဲတဘၣ်အီၣ်ဒံးအဘျဲလီၤ တၢ်လၢပယီၤဒုးအီၣ်နၤဒုး. ပုၢ်ဖိဝဲၢ်ဖိသ့ၣ်, အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢကီၢ်ကၠီၣ်တဲၣ်အကီၢ်ခိၣ်ပာ်ဖျါထီၣ်ဝဲဒၣ်လၢအနီၢ်ကစၢ် ဘၣ်ဃးဒီးပှၤလွံၢ်ဂၤအံၤအဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.